ဟါညါဒီး ပကလဲၤယူၤခးအီၣ်ညၣ်မး, လဲၤယူၤညၣ်ဒီးအိၣ်ဒီးသကိးသၢဂၤ, မ့ၢ်ယၤဒီးယူၤတသ့ဘၣ်မး, ဟးလၢခိခိလီၤမး, မ့ၢ်သကိးဒီးဖးန့ၢ်, ယူၤညၣ်န့ၣ်ကွၢ်စး ဟံးန့ၢ်တဘိလဲၣ်. ကဲ တဟါညါပကလဲၤယူၤအီၣ်ညၣ်နီၤ, ကလဲၤယူၤအီၣ်ညၣ်ဒီးမီကၠီၤကြဲး, မ့ၢ်ပှၤလၢဒီး ဖးန့ၢ်လီၤ, ခးညၣ်မ့ၢ်န့ၢ်ခဲကီးမး ယကၢ်ပၠးလၢ စတံၢ်လီၤဝဲဒီး ခးညၣ်တဘိဘိ, ဟါကရဲး ထဲစုဒ့ဘၣ်န့ၣ် နတိၢ်ဖးန့ၢ်လီၤမ့ၢ်ဧါ, ယွၤဖးထိလၢ်နီၤ, မ့ၢ်ထိလၢ်ဒီး ထဲန့ၣ်ဘၣ် နီၢ်စုနၢသၢဒ့ဘၣ်န့ၣ်, လၢ လဲၤတံၢ်ဒၣ်အံၤ, ဟါသံဒၣ်, ကွၢ်လၢဘျးလၢ အိၣ်တံၢ်ဒၣ်ဆဲးယွၤဖးန့ၢ်ဒီး ဆဲးညၣ်ဂီၤဒီး ပှၤပျၢ်ခးဝဲဒီး အညၣ်ကဘျံးလဲၤလဲၤလီၤအံၤ, ပှၤဖျါကဘျံးလီၤ, အိ ညၣ်ကဘျံးဝဲလဲၣ် ပှၤစုနၢနၤ, မ့ၢ်တံၢ်ဒၣ်ဒီးခးလၢညၣ်ဂုၢ်လဲၤလဲၤလီၤဝဲ, မ့ၢ်ကတဟါညါကထံၣ်ညၣ်မတၤလဲၣ်, ညၣ်တြီၤ, လၢညါထဲဒဲထူၣ်သ့ဘၣ် ကစၢ်တဲဒၣ်အံၤစ့လဲၣ် တၢ်လၢညါဒ့ၣ်အညၣ်, မ့ၢ်ခါ ခးတညၣ်လီၤ, န့ၣ်ပုၢ်ဒ်လဲၣ်တဂၤယယူၤညၣ်, ပှၤတဘၣ်ယူၤညၣ်ဖိအံၤလီၤဝဲ ယူၤလၢခိၣ်လီၤခိၣ်, တယူၤလီၤ, မ့ၢ်ပှၤဒီးပခးခိးဝဲန့ၣ်လၢခိခိၣ်မးနီၤ, တီၢ်သးဒီး မ့ၢ်တီၢ်သးတီၢ်သးသ့ဘၣ်, နီၢ်ကီၢ်မ့ၢ်ထဲန့ၣ်ယၤတဲဘၣ် တခါဒီး လ့ၣ်တၢ်မ့ၢ်နကပီၤဒိၣ်တကဲး, ပက့ၤမၤအုၣ်အီၣ်တဆွဲန့ၣ် လ့ၣ်န့ၣ်အဆွဲဝဲဒၣ်တဖျါဒီး, ဆွဲဂၤပှၤကိးဆွဲမနုၤလဲၣ်, ဆွဲက့ၤဧါ, ဆွဲစီၤတၢ်ဝဲ, ပကဖီဆွဲ ပက့ၤမၤအုၣ်မး, ပက့ၤမၤအုၣ်အီၣ်တဆွဲခဲလၢာ်လီၤနီၤ, တံၤဒါဖီန့ၣ်လံ ဒီးယီၤဘၣ် အိၣ်ဒ့တပျံၤပျံၤဘၣ်နီၤ ဝဲနမၤအုၣ်အီၣ်ဝံၣ်နၤအံၤ နီၢ်တဘီကျီန့ၣ်ဝဲ, အိၣ်တဲလၢၤဘၣ်, OK နီၤ, တန့ၢ်သုခဲကီးလၢမ့ၢ်န့ၢ် ပယီၤန့ၣ်, လၢပှၤယူၤထံလံနီၤ, ပှၤယူၤထံပှၤယူၤညၣ်မး, ပထံတဖုဖုဃီဒီး, လၢန့ၣ်လၢ န့ၣ်ဘ့ၣ်လီၤလံဧါ, အိၣ်ပှၤဒီးယူၤထံဖးန့ၣ်နီၤ ခဲလၢာ်ပျးကဲးဒီး, ထံကျိဖိညၣ်ဖိဘၣ်လံဒီး, အိၣ်ပှၤဒီးယူၤထံဖးန့ၣ်နီၤ မ့ၢ်တံၤဒါဒီး, ပှၤယူၤထံလၢမုၢ်ဟါနီၤအံၤဝဲ, မ့ၢ်မုၢ်ဆါဃီဘၣ်, ပှၤယူၤထံမုၢ်ဟါဘၣ်ဒီးပှၤဖးန့ၣ်လီၤဝဲ ပယူၤထံကျိ ပှၤကဲဒၣ် ပှၤကိးဒၣ်လ့ဖိကျိဒၣ်, လ့ဖိကျိသ့ၣ်ဖးဒိၣ်ညါ, ဒိၣ်န့ၣ်, န့ၣ်ဘ့ၣ်လီၤလံဧါ, အိၣ်ပှၤဒီးယူၤထံဖးန့ၣ်နီၤ ခဲလၢာ်ပျးကဲးဒီး, ထံကျိဖိညၣ်ဖိဘၣ်လံဒီး, အိၣ်ပှၤဒီးယူၤထံဖးန့ၣ်နီၤ မ့ၢ်တံၤဒါဒီး, ပှၤယူၤထံလၢမုၢ်ဟါနီၤအံၤဝဲ, မ့ၢ်မုၢ်ဆါဃီဘၣ်, ပှၤယူၤထံမုၢ်ဟါဘၣ်ဒီးပှၤဖးန့ၣ်လီၤဝဲ ပယူၤထံကျိ ပှၤကဲဒၣ် ပှၤကိးဒၣ်လ့ဖိကျိဒၣ်, လ့ဖိကျိသ့ၣ်ဖးဒိၣ်ညါ, နဖးနီၤ, အိၣ်လၢယဒိၣ်ဒၣ်ပှၤဖျါ, နီၤ အိၣ်ကဲလီၤမ့ၢ်အိၣ်လံနီၤ ဖးဒီး, ဖးဒီးအိၣ်ကဲလီၤမ့ၢ်အိၣ်လံ, စံးဝဲယူၤညၣ်ဖးန့ၣ် ယီၤဖး, ကဲဝဲယၤ ယီၤဖးအိၣ်ကဲလီၤမ့ၢ်အိၣ်လံဒီး, ကွၢ်တၢ်ဂၢၢ်သုသးလံနီၤ, န့ၣ်ပအိၣ်ဘှံးဆိတဘီမးနီၤ, ပယူၤညၣ်န့ၢ်လံ, ဖဲတပီၢ်ခံပီၢ်, ပကဒုးကွၢ်သုညၣ်ခဲဂီၤမးနီၤ, အိၣ်ဘှံးကစၢ်နီၣ် ကစၢ်လူၤခးညၣ်လဲၣ် လိာ်သးမံလီၤမးလံ, ယတဘၣ်အံၤနၤ, ဘၣ်လၢလူၤညၣ်စ့ၢ်ထီၣ် ထံၣ်ညၣ်လူၤလူၤလူၤကွၢ်ဒ်တၢ်မံဘၣ်တပၣ်ဘၣ်, ပှၤလူၤညၣ်တပှၢ်တဝဲကွၢ်လီၤ တၢ်မံတပၣ်လၢၤဒီး, ပှၤလူၤတပှၢ်တညၣ်ဘိန့ၣ် ဝဲကွၢ်ညၣ်ဖျါ နီၢ်သးခးညၣ်ဝံၤတၢ်မံတပၣ်ဘၣ် ဒ်ကၠီၣ်ထံသးတက့ၢ်လံ, မဲာ်သၣ်ချံကစၢ်ကပီၤန့ၢ်နီၤယၤဘၣ်, ကဲနီၤ ယူၤတဖှဲးဒီး, ကဲအိၣ်ဘှံးလံနီၤဖးနီၤ, ကဲအိၣ်ဘှံးလံ မ့ၢ်ပုၢ်ဒံးအီၤဒီးခးညၣ်ဒီး တဟါညါဒီးတဲဒၣ်န့ၢ်တၢ်ခဲအံၤလဲၣ်လဲၣ်, တဲဒၣ်ဘၣ်ခးညၣ်န့ၢ်တၢ်ခဲအံၤဒံး, ပှၤ ဟါ, တံၤဒါဂၤဘၣ်ဝံၤအီၣ်ကိၣ်ဝဲကိၣ်တဘိယဲၢ်ဘၣ်ဒီး, ကီညၣ် ကီညၣ်, တံၤဒါခးန့ၢ်ညၣ်လူၢ်တဘိနီၤ ကွၢ်ညၣ်လူၢ်ဘိပြံဘိဘၣ်, ပၢ်, တၢ်နကွၢ်လၢတၢ်မူပူၤဒ်ဆံးလီၤ အံၤနကွၢ်ဘၣ်ခိၣ်သၣ်ဟံၣ် ပြံအီၤဘိဒီး, ပှၤကိးဒၣ်ညၣ်လူၢ် မ့ၢ်ညၣ်လံၣ်ဘၣ် လီၤဂာ်ညၣ်လံၣ်ယဲဘၣ်ပၢ်, တၢ်လၢညၣ်လူၢ်န့ၣ် သးနါဘၣ်က့ၣ်, တၢ်လၢညၣ်လူၢ်န့ၣ် လဲၤဆဲးယီၢ်လၢညၣ်လံၣ်အိၣ်, ညၣ်လံၣ်ဆဲးန့ၢ်အီၤဘျီ, ဝဲဝဲစဲးလံဒီး, ဝဲဆဲးန့ၢ်ကဒါညၣ်လံၣ်, ညၣ်လံၣ်ကိၢ်လိာ် ညၣ်လံၣ်ကိၢ်လိာ်ထီၣ်ဘျီ တၢ်မ့ၢ်ညၣ်လံၣ်မၤတဘူၣ်အီၤလီၤ ညၣ်လံၣ်ထီၣ်လၢထံ, မ့ၢ်ညၣ်လူၢ်လံလါဖးန့ၣ် ဘိပြံဘၣ် ဖီလီၤကျဲန့ၣ် ခးန့ၢ်နပာ်လီၤ, ညၣ်လူၢ် ပထုးဖျါတဘိဒီး, ဖဲလဲၣ်, ပမ့ၢ်ပုၢ်ဒံးဂၤတဲဒၣ်ပှဲၤကုပူၤညါ, ညၣ်ဘၣ်ညၣ်မတၤလီၤ ညၣ်လံၣ်မ့ၢ်ဧါတဘိ, ညၣ်လူၢ်လီၤ ညၣ်လံၣ်အိၣ်ဘၣ်နီၤ, မ့ၢ်ညၣ်ဃးဒီးပှၤကိးဒၣ်, တၢ်ဃးညၣ်ကးကဒီး, ညၣ်ကးကဒီးလီၤ ညၣ်ကိးလီၤ, မ့ၢ်တၢ်ခါန့ၣ်, တၢ်ခါန့ၣ် ပှၤကိးဒၣ်ညၣ်ဆၣ်ဂီၤနီၤ, မ့ၢ်လၢတခါန့ၣ် ပှၤကိးဒၣ်ညၣ်ပာ်နံ, ညၣ်ပာ်နံဖိဆံးဒၣ်, ညၣ်ဘီဒံးဖိ, ညၣ်ဘီဒံးဖိဧါ, ဖဲလဲၣ်ဘ့ၣ်မး, ညၣ်အိၣ်သၢမံၤလွံၢ်မံၤ အဝဲတဲပသ့ၣ်စီၤကြဲးန့ၣ်တကၢၢ်ဧါ, ယန့ၢ်မ့ၢ်ညၣ်ခါအံၤဖိသၢဘ့ၣ်, ထုးဒီးပူၤလၢနဒိလီၤဒၣ်ဘၣ်, တဘိခံဘိသၢဘိလွံၢ်ဘိယဲၢ်ဘိဃုဘိနွံဘိ စီၤကြဲးန့ၣ်နၤဘၣ်ဖဲဒၣ်, နွံဘိဃိးဘိဒီး ပအိၣ်လၢညၣ်လူၢ်ဘိပှဲၤကုပူၤဖဲဒၣ်, ပြံဘိဘၣ်, တၢ်နကွၢ်ဖျါဆံးလီၤနီၤ, ဖးဒိၣ်ညါဒၣ်, ဆိမိၣ်အိၣ်လံ ဆိမိၣ်ဖျါမးကဝါလီၤဒီး, တံၤဒါဒီးခးညၣ်ဃဲအီၤဒီး ယဘၣ်ပျးက့ၤဝဲ ခးညၣ်န့ၣ်ဘၣ်လူၤဒိဘၣ်, တၢ်မ့ၢ်သးပှၢ်ထံကျိဘၣ်ဒိလၢတလံၤန့ၣ်, တလံၤမ့ၢ်ဒိဘၣ်ဒီးခးညၣ်န့ၢ်အါနီၣ်ဒံး နတထံၣ်တလံၤတလံၤ, နသ့ၣ်ညါလၢတလံၤအိၣ်ယဲယဲဒုး, တၢ်ပလီၢ်ဃ့တံၢ်, ဟါညါတၢ်ပလီၢ်တဃ့နီၤ, ဝဲနတဲတၢ်တဘိန့ၣ် ယူလဲၣ်လိာ်ဆိကမိၣ်တလံၤဘၣ်လၢတၢ်တဘိန့ၣ် တယာ်တဘၣ်လဲၣ်, ဝဲယူထိးကံၢ်ကီးထံးဘိန့ၣ်, မ့ၢ်ပြဲးပြဲးတဘၣ်ဒီးတၢ်, တမ့ၢ်တလံၤဒီး, ဆးကျးဒၣ်ဝၣ်ခံပူၤန့ၢ်ဘၣ်တုၤဘၣ် ဝၣ်ခံပူၤတုၤဘၣ် တၢ်ယီၤခါ, တလံၤ, တလံၤဖိဖးထီၣ်ခါ, ယၤ, OK နီၤ ပတုၤဆိကဲး, မ့ၢ်စံးဒိၣ်လၢဃုတၢ်မ့ၢ်န့ၣ်, မ့ၢ်လဲၤယူၤထံကျါဒီးန, မ့ၢ်တၢ် ပှၤလဲၤဒူၣ်ဒီး တူၢ်စိလံတၢ်ချံၣ်သးဝဲဒီး, တၢ်ဂၢၢ်သးမၤပျဲဘၣ်နၤ ကျ့ထီၣ်တၢ်, ဖးန့ၣ်ကယူၤအီၤလီၤမ့ၢ်ဧါ, မ့ၢ်ယကဒိန့ၣ်နီၤ, မ့ၢ်လၢစီၤကြဲးဒီး ခုဒၣ်ကလံၤ, ပှၤလဲၤဒူၣ်ဒီး တူၢ်စိလံတၢ်ချံၣ်သးဝဲဒီး, တၢ်ဂၢၢ်သးမၤပျဲဘၣ်နၤ ကျ့ထီၣ်တၢ် ဖးန့ၣ်ကယူၤအီၤလီၤမ့ၢ်ဧါ, မ့ၢ်ယကဒိန့ၣ်နီၤ, မ့ၢ်လၢစီၤကြဲးဒီး ခုဒၣ်ကလံၤသးလီၤကယါဘၣ်ဖဲလၢဂၤကြၢးတၢ်ကြးမ့ၢ်, ပှဲၤနီၣ်ရံၣ်လဲၣ်, ကဲနီၤ ခဲဂီၤမး, ပဃီဂုၢ်ထံတဘိနီၤ, ဖဲလဲၣ်ဂုၢ်ထံအိၣ်ဖဲလဲၣ်, ဟါ, ဃီဂုၢ်ထံ ဂုၢ်ထံ, ပဃီလံပှၤမံၤဒိၣ်ကတၢၢ်ပှၤတဂၤဒီး ယူၤထံတၢ်မံၤလီၤမၢ်ပ့ၤ, တယၤတဘၣ်နီၤပှၤတဲ, ပှၤမံၤဒိၣ်ကတၢၢ်ဒ်တံဒါလီၤနီၤ တံဒါနီၤ, ပှၤန့ၢ်ညၣ်လူၢ်ဖးဒိၣ်မူ, ပှၤန့ၢ်ညၣ်လူၢ်ဖးဒိၣ်မူဂီၤန့ၣ် တံဒါလီၤအံၤကွၢ် ဘၣ်မၤကိၣ်, ဘၣ်မၤလၢာ်သးဒီး, ပှၤယူၤညၣ်မံၤဒိၣ်ကတၢၢ်တံဒါဒီး, ဖဲတံဒါကွၢ်လၢဘျးဒီး, နတယူၤလီၤတံဒါ, ဝဲတံဒါတမံၤဒိၣ်ကတၢၢ်လဲၣ်ဝဲ, ယူၤညၣ်မံၤဒိၣ်ကတၢၢ်ဒီး အဝဲတယူၤလၢၤဘၣ်လၢနတၢ်ဒီး, ပှၤယူၤညၣ်အိၣ်လၢၤဝဲလဲၣ်, နတဲပျးလီၤစဲးတံဒါ, ဘၣ်ယူၤ နဘၣ်ယူၤမ့ၢ်ဒၣ် နဘၣ်လူၤထိယၤန့ၣ်, ဖျါဃံ ပျိလၢတၢ်ဖီခိၣ်, ဘၣ်တဲပျးစဲး, ဖိသၣ်ဘၣ်ယူၤထံနၢ်ပၢၢ်ထံဘၣ်, န့ၢ်နၤဘၣ်, ကဲလံ, နၤလီၤဒီး ဖိသၣ်ဘၣ်ယူၤထံနၢ်ပၢၢ်ထံဘၣ်မး, တံဒါနဘၣ်တဲပျးစဲးနီၤ, မၤလၢ ဖးနဲလၢ န့ၢ်လၢပှၤတဂၤန့ၣ်ခံဘ့ၣ်သၢဘ့ၣ်လဲၣ်, ဖိသၣ်ယူၤထံနၢ်ပၢၢ်ထံအထီၣ်သ့ထီၣ်ကျၢၤသ့ၣ်ခံဘၣ်နီၤ, ဂဲၤန့ၣ် ဒုးဟၢလၢ်, တၢ်လၢညၣ်ဒိၣ်နီၤ ထံဒုးဒၣ် ကဘၣ်တိၤသးလၢညၣ်လၢဒိၣ်လီၤ, မ့ၢ်သ့ဒၣ်နီၤ, လၢတံၤဒါမ့ၢ်ယူၤမးကဒိဖၠၣ်ဒီး လီၤလိာ်ဒီး အိၣ်တံၤဒါက့ၤဘှ့ၣ်လီၤသ့ညါဒ်ညၣ်ပၢ်တဘိဘိပြံဘၣ်, ကစၢ်နီၣ်လၢဒူလၢသဝီဒီး ညၣ်ဒိၣ် အိၣ်ညၣ်တပၢ်လီၤ, တၢ်လၢနယူၤထံဒၣ်န့ၢ်ညၣ်အါလီၤ ယမ့ၢ်ယူၤကဲယကျးတံၢ်သးနါပှၢ်တမဲာ်န့ၣ်, မ့ၢ်ကန့ၢ်ဝဲပှဲၤယၤ, ယကယူၤထံဒ်, ပၢ ညၣ်ခါ, ပှၤကိးဒၣ်ညၣ်ခါအံၤမ့ၢ်ညၣ်မတၤလဲၣ်, ညၣ်ဘီဒ့နီၤဝဲ, အိၣ်မ့ၢ်တံၤဒါလၢဖးန့ၣ်, မ့ၢ်ယီၤဖးတဝၢ်န့ၣ်ဘၣ်တဘၣ်နီၤဖးနီၤ, လၢပျၢၤလၢ လၢထံလၢသီန့ၣ်လံ, အိၣ်တခါန့ၣ် အိၣ်ညၣ်မတၤလီၤ, ညၣ်ဂုၢ်သ့ၣ်အယီၢ်ကွၢ်ထီၣ်ယံာ်လံ, ညၣ်ဂုၢ်န့ၣ်ကွၢ်ယံာ်လံနီၤ တံၤဒါန့ၣ်, ကွၢ်ကွၢ်အိၣ်ဂၤ ကွၢ်, ယဲယူၤယၤဒီး, မ့ၢ်ညၣ်ဂုၢ်ဒုး အိၣ် ယကွၢ်ကွၢ်လၢလၢညၣ်ဂုၢ်ဒုး, လၢယမိၢ်ကိးယၤညၣ်ပိာ်မိၢ်န့ၣ် ညၣ်မနုၤလီၤ, ကီညါလံနီၤဝဲ, အိၣ်ဘှံးအိၣ်သးတကီညါလံ မ့ၢ်တံၤဒါတကးဘၢန့ၢ်ယၤမဲာ်သၣ်မးမးယသးလၢ, အိၣ်ထီၣ်တကဲဖိလီၤလံ, တၢ်ခါကဲဝဲဒၣ်, ပှၤကညီကိးဒၣ်ထံသးဖှံမးနီၤ, ပာ်တ့ၢ်နီၢ်သးကဲးဒီး, ကီညါလံ, ဘီဘီဖိလီၤ, လီၤလီၤတပှၢ်, ကါလဲၣ်တဘိ, ခံဘိ, ထံသးဖှံ, တဟဲလီၤကၠီၤဘၣ်တကိးဒီး, ဟဲလီၤကၠီၤဘၣ်ထံသးဖှံတကိးလီၤ, ဒ်ပာ်တ့ၢ်န့ၢ်ဖုတကိး, မိၢ်တၢ်, ဖုတကဲးကဲးန့ၣ်ဘၣ်သ့ၣ်မ့ၢ်အိၣ်ဒၣ်, ယကိးန့ၣ်, ကီခံဘ့ၣ်လီၤ, ဖုန့ၣ် ယကိးန့ၣ်မ့ၢ်လၢ fighter, ဟါ, fighter ကိးန့ၣ်မ့ၢ်လၢညါလံလီၤ, ကျဲတဘိဝဲပျးတဂၤဒီး, ဒ်န့ၣ်အကဲး မ့ၢ်ဆ့, ပှၤဟ့ၣ်လ့လီၤဟဲလီၤမ့ၢ်သု, ကဲနီၤ ယီၤဖးလဲၤယူၤညၣ်က့ၤလံ, ပလဲၤဒိ, ဝဲန့ၣ်ညၣ်ဂုၢ်တဘိဒီးဝဲ, ညၣ်ဂုၢ်တဘိ ညၣ်ဂုၢ်တဘိဘၣ်, ဝဲယီၤဖးန့ၣ်ညၣ်ဂုၢ်တဘိ, ကဲ, ဘှဲဒံးဘၣ်, အံၤဒီးပယူၤထံဒီးဘျဲလံနီၤ တုၤဝဲဒၣ်လၢ 11 နၣ်ရံၣ်တခီလံနီၤ ပကက့ၤလီၤနီၤ န့ၢ်ဝဲဒၣ်ညၣ်ဂုၢ်တဘိ, ညၣ်ဘိပှၤကိးဒၣ်ညၣ်ဂုၢ်, ဝဲယီၤဖးန့ၣ်ညၣ်ဂုၢ်ခံဘိ န့ၢ်ဝဲဒၣ် ခံဘိနီၤ, ညၣ်ဂုၢ်ခံဘိန့ၣ်ညၣ်ဘီဒဲးတဘ့ၣ်, လီၤမၢ် 1 နၣ်ရံၣ်ဘျဲၣ်န့ၢ်သၢဘိ, တၢ်မ့ၢ်ဖုးလၢဆၢပူၤသးဒီး, နီၤ, ပှၤလၢဆၢပူၤန့ၣ် ညၣ်န့ၣ် အညၣ်တမံၤယီၤဒၣ်, ပှၤဆီညၣ်ဂုၢ်အိၣ်မ့ၢ် မၤယခါယၤ, ပညါလံသ့ၣ်ညါ, လိာ်အံၤခါဝဲလၢ subscribe ပၢဝဲဒၣ်လံနီၤ, လိာ်မးပကဖီ ဖီပမ့ၢ်အီၣ်မးနီၤ ပကဒိပၠးသုတၢ်မူနီၤ, အံၤဟဲက့ၤအီၣ်တုၤလၢဒဲလံ, န့ၣ်ညၣ်ဖးဒိၣ်ခံဘိ, န့ၣ်ညၣ်ဂုၢ်ဖးဒိၣ်တဘိဒီးညၣ်လူဖိတဘိလီၤ, ညၣ်လူနခးန့ၣ်န့ၢ်ခံဘိနီၤ, ညၣ်ဘၣ်ညၣ်ဘီဒ်လဲၣ်လဲၣ်လီၤ, ညၣ်ညၣ်ခဲလၢာ်ကိးတကံလိလဲၣ်နီၤ,